on, come on. Hey. လၢညါပခးယါဒီနၤခးခံဂၤကဲလီၤ. ဟံးအီၤလၢ wintering ဖျၢၣ်န့ၣ် လၢဘၣ်လၢဂၤကၠိန့ၣ်ညါန့ၣ်. အ့ၣ် ပနၢ်တၢ်ဖျၢၣ်န့ၣ်ဘၣ် ပာ်မ့ၢ်လိၤလိၤ နဘၣ်လီၤလီၤပတၢ်ဘၣ်လီၤ. What, Trevor, you serious? Don't worry. ကဲ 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 ပခါက့ၤနီၤ ယၤဒီးတၢ်ပံၤ ယၤ Trevor ဒီး Sarah အခးပှၤမ့ၢ်တနဲၣ်ဘၣ် ပတဟ့ၣ်အီၤဖိမုၣ်ဘၣ်မး. တၢ်တက့ၢ်လံဘၣ်နီၤ တၢ်တက့ၢ်မၤကိၢ်လီၤမး တၢ်က့ၢ်မၤကိၢ်လီၤ. တၢ်တက့ၢ်မၤ ဝိမးယဲ. If you lose, you can't get it funny. Yeah, ဝိမးယဲ next game, if we lose. Yeah. Yeah. Okay. ဘၣ်မနုၤလဲၣ်. မ့ၢ်လီၤဆံခွံလၢပ Hold it. Hold it. Bro, it's only two left, bro. There's so many. Three left. Yeah. နအါပ့ၤယၤလၢ နကုၢ်လဲၤအါပ့ၤယၤဝဲ Trevor. Go, baby. Go, baby. First, I have to put one green back. It's okay. တၢ်ခါန့ၣ်ကဲ indirect မး. Try. ပာ် camera ပှၤလီၤဒီးပာ်ဖိမုၣ်အံၤ, ပာ်ဖိမုၣ်အံၤ, ခးထီၣ်ဖဲလၢအံၤ, အမ့ၢ်ဆူၣ်, ကဲ ကဲပလူၢ်က့ၤ. Trevor, you the, no, bro. Green one. အကဲဝဲကဲ, ဆၢမဲာ်ဘျီၣ်တိစးတၢၢ်န့ၣ် ကလီၤဝါတဲယၤလဲၣ်န့ၣ်. Check a blind. ဒ်ဘ့ၣ် check a blind အတိစးတၢၢ်န့ၣ်. Blind check a get a right back. ကဲ ကဲဝဲဒၣ် ဆၢမဲာ်ဘျီၣ် ဆၢမဲာ်ဘျီၣ် blind check.